နီၤ, တနံၤညါအံၤ ပဟဲထံၣ်လိာ်သးဒီးပကၠီတဂၤအံၤ, ဝံသးစူၤကၠီ နကတဲပၠးပှၤလၢနမံၤတစဲးသ့ဧါ. ယၤန့ၣ် ယမံၤပှၤကၤဒၢ. ခဲခဲအံၤန့ၣ်န့ၣ်နီၤ, လၢအပူၤကွံာ်န့ၣ် ပထံၣ်ဘၣ်လၢ ပယီၤလၢကၠီညါတဒူၣ်န့ၣ်န့ၣ်နီၤ, အဟဲလီၤဟံးတၢ်လၢချံပူၤအဃိန့ၣ်န့ၣ်, ချံတဘ့ၣ်အံၤန့ၣ် ကဲဝဲဒၣ်န့ၣ်ချံအဃိန့ၣ် ဝံသးစူၤနတဲပၠးန့ၢ်ပှၤ ချံတဘ့ၣ်အံၤန့ၣ်န့ၣ် အဟံးတၢ်န့ၣ် လီၤလၢဝဲဒၣ်ဆံးဒၣ်လဲာ်. နာ်က့ပယီၤန့ၣ် အဝဲဟီန့ၣ် လၢညါခီန့ၣ် အဝဲ အဟဲလီၤဟီန့ၣ် အကိးချံဖိတဘ့ၣ်, ကိးဝဲတန့ၢ်ဘၣ် ခးဝဲဒီးကျိ, ခးဝဲဒီးကျိဝံၤဘျီန့ၣ် အတၢ်တပတုာ်ဘၣ်, လီၤတပတုာ်ဘၣ် တၢ်လဲၤပူၤဝံၤ, လဲၤပူၤဝံၤလီၤန့ၣ် အဝဲ ယဟဲဒီးဂ့ၤလၢလီၢ်ခံ, ယဟဲဒီးလီၢ်ခံဘျီန့ၣ် အဝဲကိးယၤခးယၤဒီးကျိ, နာ်က့ဒီးခးယၤကျိန့ၣ် ယဒွးလၢအခးယၤကျိန့ၣ် တခးဘၣ်ယၤဘၣ်မး. နာ်က့မုၢ်ဘျီဒီး ယကွၢ်လၢအဝဲဆဲးဒီးကျိအီၤန့ၣ် ကခးယၤလၢမီထၣ်ဘျီဒီး ပတီၢ်တုၤလၢ မီထၣ်ပတီၢ်ဘျီဒီး ယဒွးဒီး ယကဘၣ်လဲၤဆဲးလီၤမး. ယမ့ၢ်တလဲၤဆဲးဘၣ်ဟီန့ၣ် ယဒွးဒီး ယကသံတတၢ်လီၤ. နာ်က့ဒီး ယကလဲၤဆဲးစးဘၣ်တထံၣ်, တၢ်လၢညါခီပူၤကွံာ်န့ၣ် ပယီၤန့ၣ် အကိးယၤမးမးမး. ပယီၤန့ၣ် အခးယၤလၢမဲာ်ခါတၢ်တဝီ, အိၣ်ဆူၣ်တၢ်တဝီ တုၤလၢကၠီညါ ပယီၤဒၣ်ဝဲ ဖၣ်ပူၣ်မျိန့ၣ်အိၣ်ဒၣ်ဝဲ တုၤလီၤလၢ စံမုၢ် ပှၤကၠီညါပတီၢ်လီၤမး လၢစံမုၢ် လၢထးကပၤလီၤန့ၣ် ပှၤဝဲယၤလၢ လၢဒိၣ်မျိန့ၣ်, လၢဒိၣ်မျိန့ၣ်ဝဲ ယၤန့ၣ်ယအိၣ်လၢဖၣ်ပူၣ်မျိန့ၣ်ဘျီန့ၣ် ဒွးလၢအကိးနၤဂ့ၤတလိၣ်ဘၣ်. နာ်က့ဒီးဒွးဒီး ယကလဲၤဆဲးဒီး ယကဆဲးဘၣ်ဒီး ယကကၢဘၣ်မး မ့ၢ်နတၢ်လိၣ်တၢ်လိၣ်ယၤလဲၣ်မ့ၢ်လဲၣ်န့ၣ် ယတသ့ၣ်ညါဘၣ်. ဒီးအဝဲအတၢ်လိၣ်ဘၣ်ဒီး အတၢ်လိၣ်အိၣ်ဒီးယတၢ်လိၣ်ဟီန့ၣ် ယတသ့ၣ်ညါဘၣ်မး. တၢ်လၢတဂၤဒီးတဂၤဟီန့ၣ် ယတကျၢၤက့ၤဘၣ်. အကိးယၤဒီးခးယၤ ခးနာ်က့ယၤန့ၣ် ခးယၤလၢယချၢခံဘၣ်တဘၣ်ဘၣ်. နာ်က့န့ၣ် ကူညါဒ်မ့ၢ်တဘၣ်ဘၣ်. နာ်က့ယကွၢ်လၢယကျ့လၢယမဲာ်နၢၤခံအီၤန့ၣ် ယကွၢ်န့ၣ်မး ပယီၤန့ၣ် ခးယၤလၢခးနာ်က့န့ၣ် ယဒွးယကလဲၤမး. ယကနီၤလၢအပူၤ ယနီၤတပူၤဘၣ် တဒွး အဝဲ ဆဲးဒီးမီထၣ်ဒီး ခီခးယၤကျိလွံၢ်ခိၣ်လီၤန့ၣ် အဃိန့ၣ်ဘျီဒီး ဒွးဒီးယစံၣ်တပူၤတဘၣ်အဃိဒီး ယမ့ၢ်စံၣ်ပူၤနာ်က့ဒ်ဘၣ်ဆၣ် ယချံတကလီၤဆူၣ်လီၤ တမ့ၢ်ယချံဘၣ် နာ်က့ဒၣ်ယလဲၤကဲအီၤပှၤပျဲၢ်လီၤ. နာ်က့ယနီၢ်ပှၤချံ, ယနီၢ်ပှၤချံဝံၤဘျီဒီး တၢ်ခဲလၢာ်ပှၤအါလၢနစုပူၤလီၤန့ၣ် အိၣ်လၢနစုပူၤလီၤ. နာ်က့ဒီးယမၤလၢအဂ့ၤကတၢၢ်လီၤမး. ဘၣ်ဒီးအဟံးနတၢ်ဖိတၢ်လံၤအံၤန့ၣ် လီၤလၢဝဲဒၣ်စ့ဆံးဒၣ်လီၤ. အဝဲဒွးယၤဟီန့ၣ် အဝဲဒွးယၤဟီန့ၣ်ဒီး ကီၢ်ဖံးထိ မးမး ဒီးဆီမတဂၤန့ၣ် အဝဲဒွးယၤန့ၣ် နာ်က့ဒီးအဝဲဟီန့ၣ် လၢယလဲၤဆဲးချံန့ၣ် အမိၢ်လီၤယၤ အမိၢ်လၢအတုၤလၢချံခိၣ် မိၢ်ယၤတုၤလီၤန့ၣ် ယပံ အဝဲတဲဝဲ ပံစံစဲး ယတၢ်ပံစံဘၣ် ယမ့ၢ်ပံစံ ယနိၣ်ချံတန့ၢ်ဘၣ်. လီၤဒီးအမိၢ်လီၤယၤတုၤမဲာ်ကဲခိၣ်လီၤန့ၣ် တုၤလီၤယၤမဲာ်ကဲခိၣ်လီၤ ကယၤတဝဲ တဘၣ်တၢ်နီတမံၤဘၣ်. ယတဲမး တၢ်ဖိတၢ်လံၤတမ့ၢ်ယကစၢ်တၢ်ဘၣ်. တဲဝဲတမ့ၢ်နကစၢ်တၢ်နာ်က့န့ၣ် သးကဟံးအီၤမး ကပှ့ၤ နကစၢ်တၢ်နာ်က့န့ၣ် သးကပှ့ၤ ဒီးယတဲဒၣ်နပှ့ၤဒီး ယတသ့ၣ်ညါပှ့ၤဘၣ်, ယဆါတသ့ဘၣ်, ယဲန့ၣ် ယတီလဲအီၤတၢ်ယိာ်လီၤ, ယတဲလိၤလိၤလီၤမး. ဘၣ်ဒီး ကၠီ လၢ နလဲၤထီၣ်အီၤန့ၣ်န့ၣ် ဝံသးစူၤနတဲပၠးန့ၢ်ပှၤလၢနချံအနီၣ်ဂံၢ်ကသ့ဧါ. ယချံနီၣ်ဂံၢ်န့ၣ် သိညါတ့တ့ ယချံပနၢ် ယနီၢ်တၢ်တူၢ်ချံ န့ၣ် သိညါတ့တ့မး. နာ်က့လၢညါခီတဝီန့ၣ် လၢညါခီန့ၣ် အဝဲခါဆိလၢဒဲ ကတိပာ် ဖါတံၢ်ကၠိလိာ် ခးဝံၤလံ, ခးဝံၤလီၤန့ၣ် ဖါတံၢ်ကၠိလိာ်န့ၣ် အပိာ်လိာ်ခံယၤ ဘူးဘူးလီၤနာ်က့ ယၤယချံပနၢ်န့ၣ် အဃၢ အဝဲဟးဒီးချံဖိဖှံကဲမး အဝဲလဲၤ ဘူးဝဲန့ၣ် ဃ့ပချံအီၤန့ၣ် ပချံပနၢ်လၢပတီတၢ်ကါယဲၢ်ခိၣ်လီၤလၢဒၣ် ဃၢကဲဖိမး ပလဲၤလီၤ ကမုာ်လၢလီၤ. မ့ၢ်မ့ၢ် တၢ်ဘျုးဒိၣ်မးလၢ တနံၤညါအံၤဒီး ပနုာ်လီၤသံကွၢ်နၤလီၤနီၤ. အဃိန့ၣ် ပသ့ၣ်ညါဘၣ်က့ၤဝဲတၢ်လီၤတံၢ်လီၤဆဲးလီၤ. အဃိန့ၣ် ခဲခဲအံၤန့ၣ်န့ၣ် ဖဲန့ၣ်အီၤန့ၣ်န့ၣ် လၢအပူၤကွံာ်အီၤန့ၣ်န့ၣ် ခီဖျိလၢတၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ်န့ၣ် တၢ်ကဲထီၣ်သးဒ်အအိၣ်နီၤ. အဃိန့ၣ်န့ၣ် ခဲခဲအံၤဒ်နီၤ လၢပဝဲ သ့ၣ်တဖၣ်သုးမုၢ်သံၣ်ဘိစ့ၢ်ကီးန့ၣ် ပကဘၣ်မၤဂ့ၤထီၣ်က့ၤတၢ်ဘံၣ်တၢ်ဘၢလၢထံဖိကီၢ်ဖိကမျၢၢ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် တၢ်ဘျုးဒိၣ်မးလၢ ပနုာ်လီၤသံကွၢ်နၤလၢတနံၤညါအံၤန့ၣ်လီၤ. ဒ်သိးလၢတၢ်မၤပျံၤမၤဖုးအီၤန့ၣ်န့ၣ် တၢ်မၤပျံၤမၤဖုးန့ၣ် အမၤပျံၤမၤဖုးယၤနာ်က့လၢ အကိးယၤဒီးအခါယၤကျိလီၤဒ်န့ၣ် ယခါယၤန့ၣ် ခါယၤလၢယချၢခံခါတဘၣ်ဘၣ်, နာ်က့တတုၤတဝီဘၣ်, တတုၤဝီဒီး နာ်က့ထံဒီးခါဘၣ်ယၤမး, နာ်က့ယသ့ၣ်ညါလၢပယီၤဒီးခါယၤလံမး, နာ်က့လီၤဒီးယဘၣ်လဲၤဆဲးလီၤ, ယလဲၤဆဲးဘၣ်ဒီး ယသ့ၣ်ညါလၢတၢ်တမ့ၢ်န့ၣ်ယချံ, ယတီတၢ်ဃၢအတလၢလီၤန့ၣ် ပယီၤမ့ၢ်ခါယချံန့ၣ် မ့ၢ်ဖျိန့ၣ် မ့ၢ်လီၤစုန့ၣ် ယကဘၣ်ဟးဃုတၢ်လီၢ်တၢ်ကျဲလၢယကဂုာ်တၢ်ဖိတၢ်လံၤလၢယကတီၢ်ဝဲတၢ်ဖိတၢ်လံၤခါန့ၣ် ယဂုာ်န့ၣ်တၢ်လီၢ်တအိၣ်လၢၤဘၣ်, တၢ်ထံခါန့ၣ် အဝဲအဂီၢ်မးလံမး. ဘၣ်ဒီးကၠီတဲဝဲဒၣ်လၢသးကအိၣ်န့ၣ်က့ၤ နၤက့လၢဘၣ်အိၣ်ခါန့ၣ် မ့ၢ်အအိၣ်ဝဲဒၣ်လဲၣ်က့ၤ. အဝဲဟီန့ၣ်တဲယၤမး, တဲဝဲအတဲယၤဟီန့ၣ် အဝဲတဲယၤလၢ တၢ်ဖိတၢ်လံၤန့ၣ် သးပှ့ၤ, တမ့ၢ်သးဟံးခီလီဘၣ်. ယတဲနဟံးခီလီနာ်က့ နတဟံးဘၣ်နာ်က့န့ၣ် နပှ့ၤနာ်က့ တၢ်ဖိတၢ်လံၤန့ၣ် ယတသ့ၣ်ညါပှ့ၤဘၣ်. မၤမၤတဖၣ်ပှ့ၤထဲလဲၣ် ယတသ့ၣ်ညါဘၣ်. ယဲန့ၣ်မ့ၢ်ဒၣ်လၢယတီလဲအီၣ်တၢ်ငါလီၤ, တမ့ၢ်လၢယဆါလဲအီၣ်တၢ်ဘၣ်. အကယၤတဲဝဲနနဲၣ်တီလၢ နနဲၣ်တီပှၤသုးဖိဧါ, နနဲၣ်တီပှၤတဝီဖိဧါ, ယတဲမး ယလဲၤတီပှၤတဝီဖိလီၤ. အဝဲတဲယၤတထံၣ်လီၤလၢ ဘၣ်မနုၤဃါလဲၣ်ဒီး သးမၤလီၤတၢ်အီၣ်န့ၣ် သးယဲၢ်ခးတအိၣ်လၢၤဘၣ်န့ၣ် သးအိၣ်ကၠီညါန့ၣ် သးယဲၢ်ခးတအိၣ်လၢၤဘၣ်န့ၣ် သးမၤလီၤတၢ်အီၣ်လၢဖါတံၢ်အီၣ်ဘၣ်ဒီး မၤယံၤအိၣ်န့ၣ် ဘၣ်မနုၤဃါလၢအတၢ်စၢၤဆါဘၣ်လဲၣ်. လီၤန့ၣ် တၢ်ဖိတၢ်လံၤန့ၣ် ဟဲထီၣ်ကိးမုၢ်နံၤဒဲးန့ၣ် ပှၤစၢၤတၢ်သ့န့ၣ် လၢသးမၤလီၤတၢ်တခါန့ၣ် ပှၤစၢၤတသ့ဘၣ်န့ၣ် တၢ်ဂ့ၢ်ကျဲကလဲၣ်ဘိလဲၣ်. ယတဲလၢယဲယၤန့ၣ် တသ့ၣ်ညါဘၣ် တဘၣ်ဃးယၤဘၣ်မး, ယတဲလိၤလိၤလီၤမးယဲ.